ကဲ အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢတဟါညါအံၤ ဘၣ်ဃးဒီးပယီၤသုးသ့ၣ်တဖၣ်ဟဲနုာ်လီၤလၢလ့တီၤခိၣ်တၢ်ကစီၣ်, တၢ်ကစီၣ်ကမၤသးဒ်လဲၣ် ဝံသးစူၤ သုကဘၣ်ကွၢ်တၢ်ကစီၣ်တခါအံၤ, သုမ့ၢ်ကွၢ်မးန့ၣ် သုကသ့ၣ်ညါဘၣ်တၢ်အါဆၢ တၢ်ဂ့ၢ်တၢ်ကျိၤ တၢ်ကဲထီၣ်သး တၢ်မၤသးဒ်လဲၣ်သ့ၣ်တဖၣ်န့ၣ်လီၤ. ဝံသးစူၤ ကွၢ်အီၤတုၤကတၢၢ်တက့ၢ်. တၢ်ဘျုး. နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါအံၤဟံးန့ၢ်ကဒီးဝဲဒၣ်တၢ်ကစီၣ်လၢ Trans Border News နီၤ, ယိၤကိးလၢ สำนักข่าวชายขอบ အတၢ်ကစီၣ်တခါအံၤန့ၣ် မ့ၢ်ဝဲဒၣ်တၢ်ကစီၣ်တခါလၢ ပဝဲဒၣ်ပှၤကညီဖိသ့ၣ်တဖၣ်န့ၣ် ပသီၣ်ထီၣ်ပသဲထီၣ်ပဖိးလီၤ ပထံၣ်ပှၤတဲလီၤတဘျုးဂၤလံ. ဘၣ်ဆၣ်နာ်က့ဒီးန့ၣ်ဒီး မ့မ့ၢ်လၢယဲဒၣ်ခီန့ၣ် ယတသ့ၣ်ညါတၢ်လီၤတံၢ်လီၤဆဲးလၢကဲၣ်ဆိးဘၣ်, အဃိသတးန့ၣ်ဒီး ယတဲလီၤတဘူၣ်ဘၣ်. ဘၣ်ဆၣ်နာ်က့ဒီး တၢ်တဝီညါအံၤဒ်လၢအဝဲဒၣ် Trans Border News န့ၣ် ကွဲးလီၤဝဲဒၣ်, ယဆိကမိၣ်သးလၢ ကမ့ၢ်ဝဲဒၣ်တၢ်ကစီၣ်တခါလၢ ပှၤအါဒံအါဂၤနီၤ အဲၣ်ဒိးသ့ၣ်ညါဝဲဒၣ် မ့တမ့ၢ်ဘၣ်ခီသ့ၣ်ညါဝဲဒၣ်လံ. အဃိသတးဒီးန့ၣ် သုမ့ၢ်သ့ၣ်ညါလံန့ၣ် သုဟဲကနၣ်ပၠးကွၢ် လၢ Trans Border News အဝဲကွဲးဝဲဒၣ်န့ၣ် မ့ၢ်ကွဲးဝဲဒၣ်ကကလဲၣ်, ယကတဲပၠးဂုာ်က့ၤတံၤသကိးသ့ၣ်တဖၣ် အဝဲအံၤဘၣ်ထွဲဘၣ်ဃးလိာ်သးဒီးပယီၤသုး ဟဲဝဲနုာ်ဝဲဒၣ်လၢလ့တီၤခိၣ်အတၢ်ကစီၣ်န့ၣ်လီၤ. တၢ်ကစီၣ်န့ၣ် Trans Border News ကွဲးလီၤဝဲဒၣ်အခိၣ်တီ တဲဝဲဒၣ်ဒ်အံၤ, ทหารพม่ารุกล้ำแดนไทยด้านอำเภออุ้มผาง กัณวีร์จี้ถามรัฐมนตรีว่าการกระทรวงกลาโหม ชาวบ้านหวั่นไม่ปลอดภัย တဲဝဲဒၣ်ပယီၤသုးဟဲနုာ်လီၤဝဲဒၣ် လၢယိၤကီၢ်လၢအူၣ်ဖၣ်အတၢ်ပၢတကပၤ, ကနဝံၤ အဝဲမ့ၢ်ဝဲဘျီၣ်ကရူၢ်တဂၤ, မ့ၢ်ဝဲဒၣ် ပ့ထၢၣ် party ဒီးအဝဲအကရူၢ်န့ၣ် န့ၢ်ဝဲဒၣ်ဘျီၣ်ကရူၢ်တဂၤလီၤ. အနီၢ်ကစၢ်န့ၣ်လီၤ. အဝဲမ့ၢ်ပှၤတဂၤလၢအဂုာ်ကျဲးစၢးနီၤ ဃုသ့ၣ်ညါဟူးဂဲၤဝဲဒၣ်လၢထံဆၢကီၢ်ဆၢတၢ်ဂ့ၢ်တၢ်ကျိၤသ့ၣ်တဖၣ်အနံၣ်အါလါအါလံ. အဃိသတးဒီးအဝဲမ့ၢ်ဝဲဒၣ်ပှၤတဂၤ နီၤ လၢဒုးအိၣ်ထီၣ်ဝဲဒၣ်တၢ်သံကွၢ်ဘၣ်ဃးဒီးတၢ်ဂ့ၢ်တခါအံၤ, နီၤ သံကွၢ်ဝဲဒၣ်လိၤလိၤဆူယိၤအပဒိၣ် ဘၣ်ဃးလိာ်သးဒီးတၢ်ဒီသဒၢဝဲၤကျိၤခိၣ် နီၤ ဘၣ်ဃးဒီးတၢ်ဂ့ၢ်တခါအံၤ, ဝံၤဘျီန့ၣ် ဘၣ်ယိၣ်ဝဲဒၣ်လၢပှၤသဝီဖိလၢအအိၣ်လၢလ့တီၤခိၣ်ဒီးဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် နီၤ ကထံၣ်ဘၣ်တၢ်ကီတၢ်ခဲ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်ကစီၣ်န့ၣ်ကွဲးဝဲဒၣ်ဖဲတနံၤညါအံၤလီၤ 12 ခွံ 2023, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ဖဲ 12 ခွံ 2023 ကနဝံၤ สืบแสง အဝဲမ့ၢ်ဝဲဒၣ် ပ့ထၢၣ် party အဘျီၣ်ကရူၢ်တဂၤ ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်ဒိးန့ၢ်ဘၣ်ဝဲဒၣ် တၢ်ကစီၣ်လၢပှၤခွဲးယာ်ပှၤတၢ်ကရၢကရိလၢအမၤတၢ်လၢထံဆၢကီၢ်ဆၢ လၢယိၤဒီးပယီၤအကီၢ်ဆၢ နီၤ တဲဝဲဒၣ်ဒ်အံၤ ပှၤသဝီဖိ လၢအအိၣ်ဝဲဒၣ်တၢ်လီၢ်လၢလ့တီၤခိၣ်ဒီးမီတလွး လၢအူၣ်ဖၣ်လၢတၢ်အတၢ်ပၢန့ၣ် သဝီခံဖျၢၣ်န့ၣ် ထံၣ်ဝဲဒၣ် ပယီၤသုးသ့ၣ်တဖၣ်န့ၣ် အဂၤ 80 တုၤလၢအဂၤ 100 တဲဝဲ, တကးဒံးဘၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် တမ့ၢ်ပှၤထံၣ်အီၤလၢကီၢ်ပယီၤပူၤဘၣ်အီၤ, ပှၤထံၣ်အီၤလၢလ့တီၤခိၣ်ဒီးမီတလွးအသဝီပူၤလီၤ. လ့တီၤခိၣ်ဒီးမီတလွးန့ၣ် အိၣ်ဝဲဒၣ်လၢ အကီၢ်ကၠီၣ်တဲၣ်အတၢ်ပၢလၢအူၣ်ဖၣ်အတၢ်ပၢပူၤလီၤ. ဝံၤဘျီန့ၣ် တဲဝဲဒၣ်မ့ၢ်ထံၣ်ဝဲဒၣ်ယိယိန့ၣ်ဒီး ပတတဲတၢ်နီတမံၤဘၣ်, အအံၤကၠီၤဃုာ်ဒီးတၢ်စုကဝဲၤသ့ၣ်တဖၣ်ပှဲၤထါ နီၤ အိၣ်စ့ၢ်ကီးဒီးအ uniform အဃိသတးဒီးန့ၣ် ဘၣ်တၢ်ထံၣ်ဝဲဒၣ် နီၤ လၢအသုဝဲသ့ၣ်တဖၣ်န့ၣ် ဟဲနုာ်ဝဲဒၣ် တၢ်ဆၢကတီၢ်န့ၣ် ဖဲမုၢ်ဃ့ၢ်လီၤ 1 နၣ်ရံၣ်တခီ တဲဝဲဒၣ် နီၤ ဝံၤဘျီန့ၣ်ဒီးတဲဝဲဒၣ်လၢ နီၢ်ကီၢ်န့ၣ် အသုဝဲဟဲနုာ်လီၤဝဲဒၣ်န့ၣ် လၢလါထီၣ် 2 သီ 3 သီလံ. ဘၣ်ဆၣ်န့ၣ်ဒီးဖဲ 4 သီန့ၣ်ဒီး တဲဝဲဒၣ်လၢ ထံၣ်ဝဲဒၣ်ပယီၤသုးသ့ၣ်တဖၣ်န့ၣ် အီၣ်မ့ၤနီၤ လၢပှၤသဝီဖိအစံာ်ဃၢၤ ကၠီၤကၠိလိာ်သးဒီးပှၤဒူသဝီန့ၣ် အိၣ်ဒၣ်တၢ်ထဲ 1 ကံလိလီၤ, ဘၣ်တတုၤ 1 ကံလိဘၣ် တဲဝဲ ไม่ถึง 1 กิโล အဃိသတးဒီးန့ၣ် တဲဝဲဒၣ်ဘၣ်တၢ်သ့ၣ်ညါဝဲဒၣ်လၢပယီၤသုးသ့ၣ်တဖၣ်အံၤန့ၣ် နီၤ တၢ်ဆှၢဃီၤအသုဝဲသ့ၣ်တဖၣ် နီၤ တၢ်ဆှၢဃီၤအသုဝဲသ့ၣ်တဖၣ် ဒ်သိးဒီးကလဲၤပာ်ဖှိၣ်ထီၣ်အသး ဒီးအတကိးလၢအအိၣ်တခီတဝၢ်လိာ်သးဒီးပၢချၢ နီၤ လၢသဝီပၢချၢန့ၣ်လီၤ. တဲဝဲဒၣ်တၢ်လီၢ်ဖဲန့ၣ်န့ၣ် ပယီၤအသုးကလၢၤဖဲန့ၣ်န့ၣ် ဘၣ်တၢ်ကဝီၤတံၢ်ဃာ်အီၤလၢကညီတၢ်ထူၣ်ဖျဲးသုးမုၢ်ဒိၣ် အဃိသတးဒီးန့ၣ်ဒီး တဲဝဲဒၣ်လၢ တုၤမ့ၢ်လၢပှၤသဝီဖိသ့ၣ်တဖၣ်န့ၣ် ပှၤလ့တီၤခိၣ်သ့ၣ်တဖၣ်ထံၣ်ဝဲဒၣ်ပယီၤသ့ၣ်တဖၣ်အတၢ်ဟူးတၢ်ဂဲၤ ဟဲကၠီၤဒီကျိ ဟဲကၠီၤဒီဝၣ် ဟဲအီၣ်မ့ၤ ဟဲအီထံကါအံၤဝံၤဘျီန့ၣ် ပှၤသဝီဖိသ့ၣ်တဖၣ်န့ၣ် လဲၤတဲဘၣ်ဝဲဒၣ်သဝီသးပှၢ်လီၤ. ဝံၤဘျီန့ၣ် သဝီသးပှၢ်သနာ်က့ တဲဝဲဒၣ်ဒုးသ့ၣ်ညါဝဲ ပှၤဘၣ်မူဘၣ်ဒါ လၢလါထီၣ် 3 သီ 9 2023 လၢမုၢ်ဃ့ၢ်လီၤတကပၤ လၢလါထီၣ် 2 သီ 3 သီလံအတၢ်န့ၣ် အဝဲဒၣ်သဝီသးပှၢ်န့ၣ် ဒုးသ့ၣ်ညါဝဲ ပှၤဘၣ်မူဘၣ်ဒါ လၢလါထီၣ် 3 သီ မုၢ်ဃ့ၢ်လီၤ. ဒီးဖဲန့ၣ်အခါန့ၣ် တၢ်ကစီၣ်ကွဲးဝဲဒၣ်လၢ ယိၤသုးလၢအအိၣ်ဝဲဒၣ်လၢလ့တီၤခိၣ်သ့ၣ်တဖၣ်န့ၣ် โดยขณะนั้นมีทหารไทยที่ประจำอยู่ในตัวหมู่บ้านเลตองคุ แต่ทหารไทยไม่ได้ออกมาทำอะไร เนื่องจากมีจำนวนน้อย တဲဝဲဒၣ်လၢယိၤသုးဒုးအိၣ်ဒုးအိၣ်ကစီဒီဘၣ်ဆၣ်သနာ်က့ဒီး အနီၣ်ဂံၢ်တအါဘၣ်အဃိသတးန့ၣ်ဒီး တဟဲထီၣ်မၤတၢ်နီတမံၤဘၣ်န့ၣ်လီၤ. အိၣ်ခိးဒၣ်တၢ်ထဲတၢ်ကလုၢ်လၢတၢ်ကနဲၣ်လီၤအီၤတမံၤမံၤန့ၣ်လီၤ. တဲဝဲဒ်န့ၣ် ဝံၤဘျီန့ၣ်ဒီး လၢတၢ်ဖီခိၣ်သနာ်က့ တဲဝဲခီဖျိလၢတၢ်ကလုၢ်တဟဲလီၤနီတမံၤဘၣ် အဃိန့ၣ် တုၤဝဲဒၣ်လၢလါထီၣ် 5 သီမး တုၤလၢလါထီၣ် 5 သီဂီၤခီန့ၣ် ဖဲန့ၣ်အခါန့ၣ် ပှၤသဝီဖိလၢအအိၣ်ဖဲန့ၣ်သ့ၣ်တဖၣ်လၢအဂဲၤ social media ကိးဝဲဒၣ်တကဲဘၣ်နၤဧၢ, ဘၣ်ဃးဒီးတၢ်ဂ့ၢ်တခါန့ၣ် ဖိးလီၤဝဲဒၣ်လၢ media အပူၤ ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤလၢအသုဝဲထံၣ်ဝဲဒၣ်သ့ၣ်တဖၣ် တၢ်လၢအကဲထီၣ်သးသ့ၣ်တဖၣ် တုၤမ့ၢ်လၢတၢ်ဂ့ၢ်တၢ်ကျိၤတခါန့ၣ်မၤသး ကဖိးထီၣ်ဒိၣ်ထီၣ်ဘျီန့ၣ်ဒီး လၢမုၢ်ဃ့ၢ်လီၤတကပၤဖဲလါထီၣ် 5 သီန့ၣ် ယိၤအသုးကိးဝဲဒၣ် กองกำลังนเรศวร ဟဲနုာ်လီၤဝဲဒၣ်လၢလီၢ်ကဝီၤဖဲန့ၣ်န့ၣ် အဃိသတးဒီးန့ၣ် တဲဝဲဒၣ်နတၢ်ဟဲတဝီညါအံၤ ပယီၤသုးဟဲမံလၢယိၤကီၢ် 2 နၤညါ နတၢ်န့ၣ်မ့ၢ်အစဲခံတလၢလံဧါသၢဒ် ကကန့ၣ်မး အဲၣ်ဒိးတဲဝဲဒၣ်ဒ်န့ၣ် ဒီးမ့ၢ်လီၤ တၢ်တခါန့ၣ် မ့မ့ၢ်တၢ်တမံၤကတၢ်တလၢဂ့ၤ နမၢပှၤဟဲမံလၢနထံပူၤနကီၢ်ပူၤ 2 သီညါ နကမၤဒ်လဲၣ်. DKBA အသုးဟဲနုာ်လီၤကဝီၤသးတးတးဖိလီၤ ပှၤဖီၣ်ပှၤသ့အကျိလၢကၠီ အအံၤတဒူၣ်အံၤယိၤသုးဟူတဂၤမးတဘူၣ်ဘၣ်. တၢ်တခါန့ၣ် ပှၤတၢ်ဖးဖှံဃၢညါနီၤ. ကဲ ဝံၤဘျီန့ၣ် တၢ်ကစီၣ်န့ၣ် တဲကဒီးဝဲဒၣ် ဆူမဲာ်ညါဒ်အံၤ တဲဝဲဒၣ်ယိၤသုးတဒူၣ်ဃီန့ၣ်လီၤ. ကိးဝဲဒၣ်လၢ กองกำลังนเรศวร န့ၣ်ဒီး အသုဝဲလဲၤဝဲဒၣ်လၢပယီၤသုးသ့ၣ်တဖၣ်အအိၣ် မၢဝဲဒၣ် ပယီၤသုးသ့ၣ်တဖၣ်န့ၣ် ဟးထီၣ်ကွံာ် တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး အဝဲဒၣ်လဲၤတဲစ့ၢ်ကီးတၢ်ဒီးကညီတၢ်ထူၣ်ဖျဲးသုးမုၢ်ဒိၣ် လၢကီၢ်သူလ့ၤတကပၤ ဒ်သိးဒီးတဲဝဲဒၣ် ကီၢ်သူလ့ၤန့ၣ် ကအိးထီၣ်န့ၢ်ပယီၤသုးသ့ၣ်တဖၣ်အံၤအကျဲ အတၢ်န့ၣ်အမၤသးဒ်အံၤနၤ ယဆိကမိၣ်သးအဟဲနုာ်ဝဲဒၣ်လၢပၢချၢ ဟဲနုာ်လီၤဝဲဒၣ်လၢမီၢ်တလီၤန့ၣ် က့ၤဟးထီၣ်က့ၤဝဲဒၣ်တဘူၣ်လၢၤဘၣ်. ခီဖျိလၢကီၢ်သူလ့ၤအသုးသ့ၣ်တဖၣ်န့ၣ် အိၣ်ခိးတ့ၢ်ဃာ်အခိၣ် မ့ၢ်ဟဲက့ၤန့ၣ်ဒုး ပှၤကဖၢပံၤအီၤတီတီလီၤအဝဲန့ၣ်. အဃိန့ၣ်ဒီး တဲဝဲဒၣ်လၢယိၤသုး กองกำลังนเรศวร န့ၣ်ဒီး လဲၤစံယိဝဲဒၣ်ကီၢ်သူလ့ၤန့ၣ် ဒီးတၢ်ကစီၣ်တဲဝဲဒၣ်လၢ ทาง KNLA ได้ยอมเปิดทางให้ เนื่องจากเกรงใจทหารไทย တဲဝဲဒၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ်ဒီး ခီဖျိလၢပာ်မဲာ်န့ၢ်ဒံး ယိၤသုးအဃိသတးဒီးန့ၣ်ဒီး အိးထီၣ်န့ၢ်ဝဲဒၣ် ပယီၤအကျဲန့ၣ်လီၤ. ဘၣ်ဆၣ် တဲဝဲဒၣ် ဘၣ်ဆၣ် ပယီၤသုးသ့ၣ်တဖၣ်န့ၣ် တဟးထီၣ်ဘၣ်. ယိၤကွဲးဝဲ แต่ทหารเมียนมาไม่ยอมออก တဲဝဲတဟးထီၣ်ဘၣ်. အဃိသတးန့ၣ် ခီဖျိလၢပယီၤသုးသ့ၣ်တဖၣ်အံၤ ပှၤအိးထီၣ်န့ၢ်အကျဲလံ တက့ၤဒံးဘၣ် မ့ၢ်အပျံၤတၢ်ဃီ အတဲတဘၣ်ဘၣ်. အဃိသတးန့ၣ်ဒီး တဲဝဲယိၤသုးတဒူၣ်န့ၣ်လီၤ กองกำลังนเรศวร န့ၣ် ဘၣ်လဲၤသံကွၢ်သံဒိး ဘၣ်လဲၤစံယိ ဘၣ်လဲၤဃ့ကညး မၢအဟးထီၣ်တဘျီကဒီးန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ဖဲတၢ်တနံၤဃီန့ၣ် လၢမုၢ်ဃ့ၢ်လီၤတကပၤ အခီပညီလါထီၣ် 5 သီ မုၢ်ဃ့ၢ်လီၤ 2 နၣ်ရံၣ်န့ၣ်ဒီး တဲဝဲဒၣ်ပယီၤသုးဒုးဟးထီၣ်က့ၤလီၤ. ဟးထီၣ်က့ၤလီၤ ဘၣ်ဆၣ်သနာ်က့ ဟးထီၣ်လါထီၣ် 5 သီ 9 သီဒီးအသီ 10 န့ၣ် တဲဝဲပယီၤသုးတဖၣ်န့ၣ်လီၤ ဟဲပၢၢ်ထီၣ်ကဒီးလံနၤ. တၢ်မ့ၢ်တၢ်ဒုးတဟဲနုာ်ဃီၤဝဲဒၣ်လၢအံၤတကပၤလၢၤဘၣ်. အိၣ်ဝဲဒၣ်ကၠီၤကၠိဝဲဖဲပှၤကွၢ်ကၠိအဖျါအံၤလဲၣ်. အခီပညီနအိၣ်လၢအကစၢ်ကီၢ်ပူၤမး ဘၣ်ဆၣ်သနာ်က့ နကွၢ်ကၠိလိာ်သးဖျါဒီး အဃိသတးဒီးယိၤတဲဝဲဒၣ် อยู่ห่างจากชายแดนเพียง 500 เมตร တဲဝဲဒၣ် ဟဲနုာ်လီၤဟဲဃုပှ့ၤအီၣ်ဝဲဒၣ်တၢ်လၢသဝီလ့တီၤခိၣ် ဝံၤဘျီန့ၣ် ဖဲအဟဲပှ့ၤတၢ်ခါန့ၣ် ယိၤကွဲးဝဲဒၣ်ဒ်အံၤ โดยการมาซื้อ ถืออาวุธครบมือมาด้วย ဖဲအဟဲပှ့ၤတၢ်လၢလ့တီၤခိၣ်ခါန့ၣ် ဟဲကၠီၤဒီးအကျိအဝၣ်သ့ၣ်တဖၣ်န့ၣ် ပှဲၤထးကလးလီၤတဲဝဲ. အဃိသတးန့ၣ်ဒီး တဲဝဲဒၣ်ပှၤသဝီဖိန့ၣ်ဘၣ်လဲၤတဲဘၣ်ကဒီးဝဲ သဝီသးပှၢ်ဘၣ်ဃးဒီးပယီၤသုးသ့ၣ်တဖၣ်အံၤ အသကဲးပဝးဒ်အံၤန့ၣ်လီၤ. တၢ်တခါအံၤဒီးမ့ၢ်တဲလိၤလိၤ တၢ်ဂ့ၢ်တၢ်ကျိၤဒ်အံၤန့ၣ် ယဆိကမိၣ်လၢတလၢ အဝဲတဝီသးပှၢ်အတၢ်မၤလံ, အဝဲအံၤတလၢစ့ၢ်ကီးကရူၢ်ခိၣ်အတၢ်မၤလံ, နီတလၢ ผู้ใหญ่บ้าน အတၢ်မၤ, တလၢ กำนัน အတၢ်မၤ, တလၢနီၢ်ဆိ นายอำเภอ အတၢ်မၤလံ, တၢ်မၤဝဲအံၤကဘၣ်မ့ၢ်လၢထံကီၢ်ဒီတဘ့ၣ်အတၢ်မၤလီၤ. သုး နီသုးလၢကီၢ်လၢအဂၤဟဲနုာ်လီၤလၢနကီၢ်ပူၤ, အဝဲအံၤန့ၣ် ဘၣ်ထွဲဘၣ်ဃးလိာ်သးဒီးတၢ်ဒီသဒၢလၢကီၢ်ကၠီၣ်တဲၣ်အဝဲၤကျိၤဖးဒိၣ်အခိၣ်အမူအဒါလီၤ. ကဘၣ်ဟံးမူဒါ. အဃိသတးဒီးအဝဲအံၤန့ၣ် ကနဝံစံးကဒီးဝဲဒၣ်ဒ်အံၤ, တုၤမ့ၢ်လၢတဲဝဲဒၣ် သးထံၣ်ဃုာ်စ့ၢ်ကီး ဒီးပှၤလၢအဟဲပာ်ဖျါထီၣ်တၢ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီးတဲဝဲဒၣ်လၢ သးကဟံးန့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဒုးသ့ၣ်ညါ တၢ်ဒီသဒၢဝဲၤကျိၤခိၣ်, ထံဂုၤကီၢ်ဂၤဝဲၤကျိၤခိၣ် လၢကီၢ်ကၠီၣ်တဲၣ်တကပၤ, ဒ်သိးဒီး ကဒုးသ့ၣ်ညါကပာ်ဖျါထီၣ်အတၢ်ထံၣ်တခါခါ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ဒ်အမ့ၢ်တၢ တဲဝဲဒၣ်လၢနပျဲတၢ်အိၣ်သးသ့ၣ်တဖၣ်ဒ်အံၤ, ဟဲကဲထီၣ်သးလၢယိၤကီၢ်ပူၤ ဒုးကဲထီၣ်တၢ်သူၣ်ပျံၤသးဖုးလၢပှၤသဝီဖိအဂီၢ်, တကးဒံးဘၣ် နဒုးအိၣ်အီၤလၢနကီၢ်ပူၤန့ၣ် ယံာ်ခံသီညါ တဲဝဲ. အဃိသတးဒီးန့ၣ်ဒီး တုၤမ့ၢ်တနသ့ၣ်ညါဒီး ဟဲနုာ်လီၤလၢတိခိၣ်တနံၤလံ နသ့ၣ်ညါဘၣ်ဆၣ်ဒီး နတမၤတၢ်နီတမံၤဘၣ်မတၤဒ်လဲၣ်. ဒီးခံခါတခါန့ၣ် တဲဝဲဒၣ်လၢ တၢ်အိၣ်သးဖဲန့ၣ်ဆၢကတီၢ်ခါန့ၣ် ဒ်သိးဒီးကလီၤကဆှၣ်အဂီၢ်န့ၣ်ဒီး နဘၣ်လဲၤတဲသကိးတၢ်ဒီးကီၢ်သူလ့ၤ, အဝဲအံၤန့ၣ်မ့ၢ် တဲဝဲဒၣ်နဘၣ်မၤလီၤ. ဘၣ်ဆၣ်သနာ်က့ တဲဝဲဒၣ် နမ့ၢ်မၤဒ်အံၤတလီၢ်လီၢ်တလီၢ်လီၢ်န့ၣ် အဖျါဒ်လဲၣ်. ကီၢ်သူလ့ၤကကွၢ်နၤဒ်လဲၣ်. ကီၢ်သူလ့ၤကကွၢ်နၤအီၤ နၤအံၤနအိၣ်ဃူပယီၤထဲထဲအံၤညါဧါ, နပျံၤဘၣ်ပယီၤမုၢ်နၤအံၤ, နဘၣ်ဟဲစံယိၣ်မးဒီးယၤတလီၢ်လီၢ်တလီၢ်လီၢ် အ့ အိးထီၣ်န့ၢ်ကွၢ်ယခွါပယီၤအကျဲထံၣ်နၤ, အ့ အိးထီၣ်န့ၢ်ကွၢ်ယခွါပယီၤအကျဲထံၣ်နၤ, တဘျီဒီးလဲၤတဲယၤန့ၣ် တဘျီဒီးလဲၤတဲယၤန့ၣ် တဲဝဲနတၢ်တခါန့ၣ် ဖျါလီၤဂာ်လၢနအဲၣ်ဘၣ်ပယီၤ နအိၣ်ဃူပယီၤဖျါခရၢကလာ်န့ၣ်လီၤ. ဒီးသၢခါတခါန့ၣ် ကနဝံတဲဝဲဒၣ်လၢတၢ်လၢနဟဲပှ့ၤတၢ်လၢယိၤကီၢ် နဟဲခီနုာ်ဃီၤလၢပှၤထံပှၤကီၢ်န့ၣ် အဝဲန့ၣ်ဒုးပနၢ်ပၢၢ်သ့ လၢတၢ်အီၣ်တၢ်အီတကပၤ လၢတၢ်သၣ်ဝံၤလီၤဒိကအိၣ်ထီၣ်ဒီးကဘၣ်အီၣ်ကဘၣ်အီလီၤ. ဘၣ်ဆၣ်သနာ်က့ နဟဲပှ့ၤတၢ်နဟဲကၠီၤဒီးတၢ်စုကဝဲၤ အဝဲန့ၣ်ကမၣ်တၢ်သိၣ်တၢ်သီ တဲာ်တနဲလီၤ. တဘၣ်တၢ်သိၣ်တၢ်သီနီတထံၣ်ဘၣ် ကမၣ်တၢ်သိၣ်တၢ်သီကိးထံၣ်ဒဲးတဲဝဲဒၣ်ဒ်န့ၣ် အဝဲန့ၣ် ကနဝံစံးဝဲဒၣ်သၢထံၣ်တထံၣ် ဒီးလွံၢ်ထံၣ်တထံၣ်န့ၣ် တဲဝဲဒၣ်လၢယိၤကျိာ် ทหารไทยอาจจะอ้างว่าการเจรจาตอนนี้เป็นไปได้ยาก เนื่องจากประธานคณะกรรมการชายแดน TBC ฝ่ายเมียนมา คือพันโทอ่องจอมมินเพิ่งเสียชีวิตจากการวางระเบิดที่สถานีตำรวจเมียวดี เมื่อวันที่ 3 กันยา พร้อมผู้ว่าเมียวดี အဝဲတဲဝဲဒၣ်ဒ်အံၤ OK အဝဲဒၣ်ယိၤဒီးကတဲပူၤဖျဲးအသးသ့ တဲဝဲဒၣ် ဘၣ်ထွဲဘၣ်ဃးလိာ်သးဒီး လၢပယီၤအ TBC တကပၤ အမ့ၢ်ဝဲဒၣ်လၢသုးခိၣ် အောင်ကျော်မင်း ဘၣ်တၢ်လဲၤတ့ၢ်လီၤန့ၣ် မ့ၣ်ပိၢ်လၢပပှၤ ပသိၣ်ဒူသ့ၣ်တဖၣ် သံဝဲဒၣ်တဘျီဃီဒီး အဝဲမၠၣ်ဝတံၤအကီၢ်ရ့ၣ်ခိၣ် အဃိသတးဒီးကတဲဝဲဒၣ်ကကန့ၣ်သ့လၢ ပ ဆဲးကျိးဆဲးကျၢလိာ်သးဒ်ဆၢကတီၢ်ခါခါဒ်တဲဘျ့တဲဆီဒံးဘၣ် ခီဖျိလၢ ပယီၤတကပၤအပှၤဘၣ်မူဘၣ်ဒါအခိၣ်ဖးဒိၣ်န့ၣ်ဒီးသံသုဘၣ်တဲဝဲဒၣ်ဒ်န့ၣ် တမံၤဂ့ၤတလၢ်ဂ့ၤ အဝဲန့ၣ်တၢ်ကတိၤသၢထံၣ်လွံၢ်ထံၣ်န့ၣ် မ့ၢ်တၢ်ကတိၤတခါလၢပကတဲတ့ၢ်မး အဝဲအိၣ်ဒီးအခီပညီဒိၣ်မး ဒီးကနဝံစံးကဒီးဝဲဒၣ်ဒ်အံၤ တၢ်လၢသုး တမ့ၢ်ယိၤသုးဘၣ် သုးလၢထံဂုၤကီၢ်ဂၤအသုး ဟဲဟူးဂဲၤလၢနကီၢ်ပူၤ ဘူးကတုၤလၢအဂၤ 100 ညါန့ၣ် အဝဲအံၤတဲဝဲမ့ၢ်တၢ်ကီတၢ်ခဲလၢဒီတကီၢ်အတၢ်ကီတၢ်ခဲလီၤ. တမ့ၢ် TBC တမ့ၢ်ထံဆၢကီၢ်ဆၢအတၢ်ကီတၢ်ခဲဘၣ်. အဃိသတးဒီးပှၤလၢကဘၣ်ဃဲၣ်လီၤဘှါရှဲ တၢ်ဂ့ၢ်ကီတခါအံၤန့ၣ် ကဘၣ်မ့ၢ်ကီၢ်ကၠီၣ်တဲၣ်တၢ်ဒီသဒၢဝဲၤကျိၤခိၣ်, ကဘၣ်မ့ၢ်ကီၢ်ကၠီၣ်တဲၣ်ထံဂုၤကီၢ်ဂၤအဝဲၤကျိၤခိၣ်န့ၣ်လီၤ. တဘၣ်မ့ၢ်သုးတကကီးသုးဃဲၣ်လီၤဘှါရှဲဘၣ်. မ့မ့ၢ်သုးတကကီးသုးဃဲၣ်လီၤဘှါရှဲန့ၣ်ဒုး လီၤတံၢ်လီၤ နၤကျိၤယၤကျိၤ နၤခးယၤခးလီၤ. ဘၣ်ဆၣ်နာ်က့ဒီး ဆူနၤယိၤဒုးတမၤဆိတၢ်ဘၣ်. ဘၣ်မတၤဒ်လဲၣ် တၢ်ကလုၢ်မ့ၢ်လီၤမး ပှၤမ့ၢ်တဲခးမးခးလီၤ တၢ်လၢယိၤန့ၣ် အသကဲးပဝးဒုးဂ့ၤတမျိုးက့ၤ ဘၣ်ဆၣ်နာ်က့ဒီး အတၢ်ကလုၢ်တခါန့ၣ် ဃၢဖှံဒိၣ်မး ဒ်သိးယတဲန့ၣ်လီၤ. ဘၣ်ဘျီပပှၤ ဟဲက့ၤတပျံၤတပျၢ်တကဲးဝဲ ဖီၣ်ဝဲအချုးကၠီၤဝဲ အကျိအဝၣ်ဒၢနုာ် ဆီၣ်တံၢ်ဝဲဒၣ်လၢဃိာ်ပူၤဖဲန့ၣ် မ့မ့ၢ်လၢပယီၤဃီ မၤဝဲဒၣ်တဘူၣ်ဘၣ်. အတၢ်န့ၣ် မၤသးဒ်သိးဒၣ် အအဲၣ်ဒိၣ်ဆံးတၢ်ဖးဒိၣ်ညါ အတအဲၣ်ပှၤဘၣ် ဒီးမ့ၢ်တဲလိာ်အအဲၣ်ပယီၤ. အဃိသတးဒီး ပအိၣ်လၢထံဆၢကီၢ်ဆၢ ပအိၣ်လၢကီၢ်ခံဘ့ၣ်အခၢၣ်သးအံၤန့ၣ် ဘၣ်ဘျီပှၤဘၣ်ဒိပှၤဆါက့ၤနၤ ဝံၤဘျီန့ၣ်ဒီး အဝဲဒၣ် တဲဝဲဒၣ်တၢ်ကီတၢ်ခဲဝဲအံၤန့ၣ် ကဘၣ်မ့ၢ်တၢ်ဒီသဒၢဝဲၤကျိၤ ဒီးထံဂုၤကီၢ်ဂၤအဝဲၤကျိၤခိၣ် တဘၣ်မ့ၢ်သုးတကကီးသုး အတၢ်စံးကတိၤဘၣ်. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်အဝဲအံၤန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ဘၣ်တၢ်ပာ်ဖျါထီၣ်စ့ၢ်ကီးဝဲဒၣ်လၢပှၤကညီအတၢ်ကစီၣ်တနီၤ ဒီးပှၤကညီနီတဂၤဘၣ်တဂၤအတၢ်ပာ်ဖျါထီၣ်အိၣ်စ့ၢ်ကီးဝဲဒၣ်. အဃိသတးဒီးန့ၣ် တဲဝဲဒၣ်အဝဲအံၤန့ၣ် ဒုးကဲထီၣ်ဝဲဒၣ်တၢ်သူၣ်တမုာ်တၢ်သးတမုာ်ဘၣ် လၢပှၤကညီလၢအအိၣ်လၢကီၢ်ပယီၤဖိသ့ၣ်တဖၣ်အဖီခိၣ်. ဘၣ်မနုၤအဃိသတးလဲၣ် ပှၤကညီထံၣ်ဝဲဒၣ်လၢယိၤအတၢ်ပာ်သးဘၣ်ဃးဒီးတၢ်ဂ့ၢ်တခါအံၤန့ၣ် မ့ၢ်ဝဲဒၣ် ခီနီၤ တဲဝဲဒၣ်လၢ วางตัวเข้าข้างทหารเมียนมาหรือไม่ နမ့ၢ်တဘှီဘၣ်တၢ်ဂ့ၢ်တၢ်ကျိၤတခါအံၤဘၣ်န့ၣ် တဲဝဲဒၣ် ကလဲၤဆူတၢ်ကီတၢ်ခဲခါဆူညါဒံးသ့ထီၣ်ဝဲဒၣ်န့ၣ်လီၤ. အခီပညီပှၤကညီဖိလၢကီၢ်ပယီၤကကွၢ်လီၤ ဟ့ၣ် တၢ်လၢယိၤအံၤန့ၣ် နခံပူၤတဆူဃီဒီးပယီၤလီၤ. အါစုအါဘျီနီၤ ယမ့ၢ်တဲလီၤတၢ်ကစီၣ်လၢ YouTube ပူၤန့ၣ် ပှၤဟဲ comment န့ၣ် ပှၤတဲကန့ၣ်ဒီဒူၣ်ဒီထၢ တလီၤလီၤတလီၤလီၤလီၤ ပထံၣ်ဘၣ်. အဃိသတးဒီးပှၤသ့ၣ်တဖၣ်တၢ်ကတိၤ တမ့ၢ်တၢ်ကတိၤလၢအကမၣ်ဘၣ်, မ့ၢ်တၢ်ကတိၤလၢအဘၣ်လီၤ. ယိၤဒီးပယီၤခံပူၤတဆူဃီန့ၣ် တဲဝဲဒၣ်ဒ်အံၤ, မ့မ့ၢ်ဒ်န့ၣ်ခီန့ၣ်ဒုး ပှၤကထံၣ်ယိၤန့ၣ် လၢအအဲၣ်ဃၢဖှံတၢ် အဃိသတးဒီးန့ၣ် တဲဝဲဒၣ်အဝဲအံၤ တၢ်ထဲသိးတုၤသိးမဒုမတၤသ့ၣ်တဖၣ် ကဘၣ်အိၣ်ဝဲဒၣ်န့ၣ်လီၤ. ကနဝံပာ်ဖျါထီၣ်ဝဲဒၣ်ဒ်န့ၣ် ဒီးလၢအကတၢၢ်မးန့ၣ်ဒီး တၢ်ကစီၣ်တဲဝဲဒၣ်ဒ်အံၤ ဆီၣ်ကူး ရိၣ်စံရ့ၣ်ဆဲ အဝဲကဲဝဲဒၣ် လ့တီၤခိၣ်သဝီသးပှၢ်န့ၣ်ဒီး အဝဲတဲဝဲဒၣ်လၢယိၤကျိာ်ကွဲးဝဲဒ်အံၤ กล่าวว่า มีลูกบ้านเห็นทหารพม่าเข้ามาบริเวณแผ่นดินไทยจริง ราว 10 ถึง 20 คน ซึ่งไม่แน่ใจว่าเข้ามาทำอะไร ซึ่งเหตุการณ์เช่นนั้นไม่เคยเกิดขึ้นมาก่อน อย่างไรก็ตาม ตนได้แจ้งให้ทหารไทยทราบ และทหารไทยได้ไปเจรจาให้ฝ่ายทหารพม่าออกไป ให้ทหารพม่าออกไป အဝဲတဲဝဲဒၣ်ဒ်အံၤ တဲဝဲဒၣ်လၢသးဖိသးလံၤသ့ၣ်တဖၣ်န့ၣ် confirm ဝဲဒၣ်လီၤတံၢ် နီၤ ထံၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် နီၣ်ဂံၢ်အဂၤ 10 တုၤလၢ 20 ညါ နီၤ ဟဲနုာ်ဃီ ဝံၤဘျီန့ၣ်ဒီး ဟဲမၤမတၤဒ်လဲၣ် တပသ့ၣ်ညါဘၣ်. ဘၣ်ဆၣ်နာ်က့ တဲဝဲလၢအပူၤခံန့ၣ် တၢ်ဒ်အံၤသ့ၣ်တဖၣ်န့ၣ် တကဲထီၣ်သးနီတဘျီဘၣ်, တကဲထီၣ်သးနီတဘျီဘၣ် တဲဝဲတၢ်ဂ့ၢ်ဒ်အံၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သးဒုးသ့ၣ်ညါယိၤသုးလံ, ဒီးယိၤသုးန့ၣ် လဲၤတဲတၢ်ဒီးပယီၤသုး မၢပယီၤသုးန့ၣ် ဟးထီၣ်ကွံာ်ဝဲဒၣ်န့ၣ်လီၤ. အဝဲန့ၣ်သဝီသးပှၢ်အတၢ်ပာ်ဖျါ တမံၤဂ့ၤတလၢ်ဂ့ၤ သဝီသးပှၢ်တဲလၢအဂၤ 10 20 မ့ၢ်ဂ့ၤ, တၢ်ကစီၣ်လၢအဂုၤအဂၤတဲဝဲအဂၤ 80 တလၢ်အဂၤ 100 မ့ၢ်ဂ့ၤ, တမံၤဂ့ၤတလၢ်ဂ့ၤခီန့ၣ်ဒီး တၢ်ဟဲနုာ်လီၤလၢကီၢ်ကၠီၣ်တဲၣ်ပူၤအိၣ်ထီၣ်လံ, ဟဲကၠီၤဃုာ်ဒီးတၢ်စုကဝဲၤ ဟဲမံဟဲအီၣ် တသီခံသီသၢသီလၢယိၤကီၢ်ပူၤ အဃိသတးဒီး အဝဲန့ၣ်ကဲထီၣ်ဝဲဒၣ်တၢ်ကီတၢ်ခဲတခါ, ဒ်သိးဒီးယတဲတ့ၢ်လံဖဲအပူၤကွံာ် တၢ်ကစီၣ်လၢအပူၤကွံာ်တစဲးဖိလံ, ယတဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါ ယဆဲးတိစ့ၢ်ကီးယိၤအတၢ်ကစီၣ်တန့ၢ်တခါ ကွၢ်လီၤဝဲဒီးတပာ်လုၢ်ပာ်ပှ့ၤဝဲဒၣ်ဘၣ်အဃိသတး ယမၤတဘၣ်ယဘၣ်, ခီဒီးတၢ်ဂ့ၢ်တခါအံၤစ့ၢ်ကီး အဝဲဒၣ် ဘျီၣ်ကရူၢ်လၢအအိၣ်ဝဲဒၣ်လၢကီၢ်ကျါ ပကိးဝဲဒၣ်မံၤလၢ မၤနိး ခ့ရံဖူဝဲဒိၣ် အဝဲမ့ၢ်စ့ၢ်ကီးဝဲဒၣ်ပှၤကညီတဂၤ လၢကဲထီၣ်ဘၣ်ဝဲဒၣ်ဘျီၣ်ကရူၢ် အဝဲပာ်ဖျါထီၣ်စ့ၢ်ကီးဝဲဒၣ်လၢအ Facebook ပူၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, အဃိသတးဒီးန့ၣ်ဒီး ယဆိကမိၣ်သးပှၤလၢအဲၣ်ပှၤ ပှၤလၢနၢ်ပၢၢ်ပှၤ မ့ၢ်ဒၣ်ပပှၤကညီကဒဲကဒဲန့ၣ်လီၤ. အဃိသတးဒီးပဘၣ်စံးဘျုးဘၣ် မၤနိး ခ့ရံဖူဝဲဒိၣ်ဒိၣ်မး အဝဲမ့ၢ်ကလုာ်ဒူၣ်ပှၤကညီ လၢကီၢ်ကၠီၣ်တဲၣ် ဘၣ်ဆၣ်နာ်က့ဒီး တသးပ့ၤနီၣ်ကွံာ်ပှၤကလုာ် လၢအအိၣ်လၢထံဆၢကီၢ်ဆၢသ့ၣ်တဖၣ်အတၢ်ကီတၢ်ခဲဘၣ်. အဝဲဒၣ်ပာ်ဖျါထီၣ်စ့ၢ်ကီး တၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. အဝဲအံၤမ့ၢ်ဝဲဒၣ် ပယီၤသုးအတၢ်ဟဲနုာ်လီၤလၢလ့တီၤခိၣ်ဒီးမီၤတလွးအတၢ်ကစီၣ် ဘၣ်တၢ်ပာ်ဖျါဝဲဒၣ်လၢ Trans Border News န့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.